တဘျီသုကွၢ်ပှၤမ့ၢ်နီၤ, သုကွၢ်ပှၤန့ၣ် သုမၤန့ၢ်တၢ်အုၣ်က့ၤခီၣ်က့ၤလံဧါ salvation assurance မ့ၢ်နီၤ, ကယ်တင်ခြင်းစိတ်ချမှုအိၣ်လံဧါ, ပှၤမ့ၢ်ဟဲသုကွၢ်ပှၤဒ်န့ၣ်န့ၣ် တဘျီလၢ်လၢ်န့ၣ် ပတဲတဘၣ်မ့ၢ်နီၤ, ပစံးဆၢတဘၣ်ဒီး ဖျါဒ်ပတသ့ၣ်ညါဧါ, မ့တမ့ၢ်ပတလီၤတံၢ်ဧါ, ဒီးပှၤသ့ၣ်တဖၣ်န့ၣ် ဟဲရှဲပျးပှၤမ့ၢ်နီၤ, ဟဲရှဲပျးပှၤ တဲပျးပှၤလၢလံာ်စီဆှံအဆၢသ့ၣ်တဖၣ်တခါတခါတခါဒီး သုကွၢ်ပှၤဒီး ခဲအံၤန့ၣ်နနာ်လံဧါ, ဒိးန့ၢ်လံဧါ, ပကတဲလၢခဲအံၤမးပနၢ်ပၢၢ်လီၤ, ခဲအံၤမးပဒိးန့ၢ်လီၤ, ဒီးပဝဲပှၤဘျၢထံဖိသ့ၣ်တဖၣ်န့ၣ် လဲၤပိာ်ထွဲကရူၢ်ကရၢအဂၤသ့ၣ်တဖၣ် အခံအိၣ်အါမးမ့ၢ်နီၤ, မ့ၢ်လၢဘၣ်ဃးလၢတၢ်အုၣ်က့ၤခီၣ်က့ၤန့ၣ် တသ့ၣ်ညါဝဲလီၤတံၢ်လီၤဆဲးဘၣ်, မ့တမ့ၢ်ဘၣ်ဒီး တဆိကမိၣ်ဝဲဟီဧါ, မ့တမ့ၢ်ဘၣ်ဒီး တမၤန့ၢ်တၢ်သိၣ်လိ လီၤတံၢ်လီၤဆဲးဧါ တဲတဘၣ်မ့ၢ်နီၤ. ဒီးအါတက့ၢ်န့ၣ် ပှၤထီၣ်လံာ်စီဆှံကၠိဖိဒၣ်လဲာ်န့ၣ်မ့ၢ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်တနၢ်ပၢၢ်ဝဲ, တသ့ၣ်ညါဝဲ, တၢ်လီၤတံၢ်တအိၣ်ဘၣ်, အိၣ်ဝဲဒၣ်အဃိဒီး တနံၤညါန့ၣ် တၢ်ဂ့ၢ်တၢ်ကျိၤလၢမ့ၢ်တၢ်အုၣ်က့ၤခီၣ်က့ၤန့ၣ် မ့ၢ်လၢပဝဲခဲလၢာ်အဂီၢ် ဒီးပဝဲတနီၤမူလၢမ့ၢ်တၢ်ပိာ်သရၣ်သ့ၣ်တဖၣ် ပှၤလၢဖျိလံာ်စီဆှံကၠိသ့ၣ်တဖၣ်အဂီၢ်န့ၣ် ယဆၢမုၢ်လၢ်လၢကကဲထီၣ်တၢ်မၤစၢၤတမံၤလၢ ပကဟ့ၣ်ခီဟ့ၣ်နီၤက့ၤပှၤအဂၤမ့ၢ်နီၤ, ပကဟ့ၣ်ခီဟ့ၣ်နီၤက့ၤလၢ တၢ်သိၣ်လိလံာ်စီဆှံအခါဧါ, မ့တမ့ၢ်တၢ်ဟီသရၣ်အခါဧါ, လၢပှၤသးစၢ်အဂီၢ်ဧါ, လၢဖိသၣ်အဂီၢ်ဧါမ့ၢ်နီၤ, မ့ၢ်တၢ်လၢအရ့ဒိၣ်တမံၤလၢပဝဲပှၤခရံာ်ဖိသ့ၣ်တဖၣ်န့ၣ် တၢ်အုၣ်က့ၤခီၣ်က့ၤလၢတၢ်မ့ၢ်ဝဲဒၣ်တၢ်ရ့ဒိၣ်ကတၢၢ်တခါန့ၣ် ပကမၤလီၤတံၢ်အီၤအဂီၢ်စ့ၢ်ကီးန့ၣ်လီၤ. အဃိဒီးတၢ်အုၣ်က့ၤခီၣ်က့ၤန့ၣ် ခီပညီန့ၣ်မ့ၢ်နီၤ, လၢလံာ်စီဆှံပူၤန့ၣ် သူဝဲဒၣ်တၢ်ကတိၤလၢမၤပူၤဖျဲး ဒီးဒိးန့ၢ်တၢ်အုၣ်က့ၤခီၣ်က့ၤ, တၢ်အုၣ်က့ၤခီၣ်က့ၤကစၢ်, တၢ်အုၣ်က့ၤခီၣ်က့ၤမ့ၢ်နီၤ, ဒီးတၢ်ညီညီဖိလီၤ, ယိယိဖိလီၤ, တမ့ၢ်တၢ်လၢပကဘၣ်ဆိကမိၣ်အီၤ ကီကီခဲခဲ ဒီးပနၢ်ပၢၢ်အီၤကီကီခဲခဲ အလီၢ်အိၣ်အီၤဘၣ်. တၢ်ဝဲန့ၣ်မ့ၢ်တၢ်လၢ ပှၤလၢဘၣ်တၢ်အုၣ်ခီၣ်က့ၤ လၢတၢ်သံတၢ်ဘၣ်ယိၣ်မ့ၢ်နီၤ, ဖဲအံၤန့ၣ် spelling ဖိဘၣ်ကမၣ်တစဲး, ပှၤလၢဘၣ်တၢ်အုၣ်ခီၣ်က့ၤလၢတၢ်သံတၢ်ဘၣ်ယိၣ်, လၢခံခါတခါန့ၣ် ပှၤလၢထံၣ်ဘၣ်တၢ်ကီတၢ်ခဲဒီး အဲၣ်ဒိးတၢ်အုၣ်က့ၤခီၣ်က့ၤ, သၢခါတခါန့ၣ် ပှၤလၢအမၤပူၤဖျဲးတၢ်တဂၤ, မ့ၢ်ပှၤလၢကဲထီၣ်လိၣ်ထီၣ်ဒီး မၤပူၤဖျဲးပှၤတဂၤလၢတၢ်ဘၣ်ယိၣ်ဘၣ်ဘှီန့ၣ်လီၤ. အဃိဒီးတၢ်အုၣ်က့ၤခီၣ်က့ၤ တၢ်ကတိၤအခီပညီန့ၣ် မ့ၢ်တၢ်ယိယိဖိတခါလၢ တၢ်လၢပှၤအုၣ်ခီၣ်တၢ်တဂၤနီၤ, ပှၤအုၣ်ခီၣ်တၢ်တဂၤန့ၣ် အုၣ်ခီၣ်ပှၤလၢတၢ်ကီတၢ်ခဲ တၢ်သံတၢ်လီၤပျံၤလီၤဖုး တၢ်လၢပမၤထူၣ်ဖျဲးလၢပနီၢ်ကစၢ်ဒၣ်ဝဲတသ့တခါ, ဘၣ်ဆၣ်ပှၤလၢအုၣ်က့ၤခီၣ်က့ၤတၢ်ဒုးကဘၣ်မ့ၢ်ပှၤလၢတကဲထီၣ်လိၣ်ထီၣ်တၢ် ကမ့ၢ်ပှၤလၢမၤအုၣ်ခီၣ်က့ၤပှၤသ့တဂၤ, တတ်နိုင်တဲ့သူ ပေါ့နော်, ပှၤလၢအုၣ်က့ၤခီၣ်က့ၤတၢ်သ့တဂၤ, ဒီးလၢပတၢ်ကီတၢ်ခဲတၢ်သံတၢ်ဘၣ်ယိၣ်ဘၣ်ဘှီလၢတၢ်အၢတၢ်သီလၢပကကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ် ပေါ့နော်, အဝဲန့ၣ်တၢ်အုၣ်က့ၤခီၣ်က့ၤခီပညီန့ၣ်လီၤ. အဃိဒီး လံာ်စီဆှံပူၤပာ်ဖျါထီၣ်ဝဲသ့ၣ်တဖၣ်ပနၢ်ပၢၢ်အီၤသ့အသိးန့ၣ် မ့ၢ်တၢ်ကတိၤယိယိဖိတခါလၢ မုၢ်ဆ့ၣ်မုၢ်ဂီၤ ပသူအီၤစ့ၢ်ကီးန့ၣ်လီၤ. အဃိဒီးလၢတၢ်အုၣ်က့ၤခီၣ်က့ၤအဂီၢ်န့ၣ် ဘၣ်မနုၤဃိပလိၣ်ဘၣ်တၢ်အုၣ်က့ၤခီၣ်က့ၤလဲၣ်. တၢ်ဘူၣ်တၢ်ဘါတနီၤန့ၣ် အတၢ်သိၣ်လိန့ၣ် ပှၤကညီန့ၣ် လၢကပူၤဖျဲးလၢတၢ်စံၣ်ညီၣ်မ့ၢ်ဂ့ၤ, ကပူၤဖျဲးလၢတၢ်အၢတၢ်သီသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် ပှၤမၤစၢၤအီၤ ပှၤဟဲအုၣ်ခၢၣ်ခီၣ်လၢ အဝဲအခၢၣ်စးန့ၣ်တသ့ဘၣ်. လၢတၢ်ဘူၣ်တၢ်ဘါတနီၤမူန့ၣ် အဝဲသ့ၣ်အတၢ်သိၣ်လိန့ၣ်မ့ၢ်ဝဲဒၣ် နကဘၣ်မၤတၢ်နတတၢ်လီၤ. တၢ်လၢအဂ့ၤမ့ၢ်ဂ့ၤ တၢ်လၢအအၢမ့ၢ်ဂ့ၤ နမ့ၢ်မၤန့ၣ် နကဒိးန့ၢ်က့ၤအပူၤလဲၣ်လီၤ. အဃိဒီးတၢ်အုၣ်က့ၤခီၣ်က့ၤအဂီၢ်စ့ၢ်ကီး အဝဲသ့ၣ်ဘၣ်ကျဲးစၢးဒၣ်အတၢ်ကစၢ်လီၤမ့ၢ်နီၤ. ပှၤမၤစၢၤအီၤတသ့ဘၣ် ဒ်န့ၣ်အသိးန့ၣ် ပှၤလၢအဝဲသ့ၣ်အခၢၣ်စးစ့ၢ်ကီး မတၤမးလဲၤတူၢ်ခီၣ်န့ၣ်တသ့ဘၣ်. အဃိသတးဒီးတၢ်တခါလၢပဘၣ် အဝဲသ့ၣ်န့ၣ်အဂီၢ်န့ၣ် တၢ်အုၣ်က့ၤခီၣ်က့ၤန့ၣ်တလိၣ်ဘၣ်. မ့မ့ၢ်ပဝဲတခီန့ၣ် ပနၢ်ပၢၢ်လၢတၢ်အုၣ်က့ၤခီၣ်က့ၤန့ၣ်လိၣ် ဘၣ်မနုၤလဲၣ်န့ၣ် တၢ်အုၣ်က့ၤခီၣ်က့ၤပှၤလဲၤသ့အီၤလီၤမ့ၢ်နီၤ. မ့ၢ်လၢပနၢ်ပၢၢ်လၢပမ့ၢ်ပှၤတၢ်ဒဲးဘးအဖိအဃိမ့ၢ်နီၤ. တမ့ၢ်န့ၣ် မ့ၢ်လၢပမ့ၢ်ပှၤတၢ်ဒဲးဘးအဖိအဃိန့ၣ်လီၤ. လံာ်စီဆှံသ့ၣ်တဖၣ်လၢပာ်ဖျါထီၣ်အသးဖဲအံၤန့ၣ် ပမ့ၢ်ဖးတဆၢဘၣ်တဆၢန့ၣ် ကဒုးသ့ၣ်ညါပှၤလၢပမ့ၢ်ပှၤတၢ်ဒဲးဘးဖိ, ဒီးပမ့ၢ်ပှၤသ့ၣ်တဖၣ်လၢအိၣ်ယံၤဒီးယွၤ, ဒီးပမ့ၢ်ပှၤသ့ၣ်တဖၣ်လၢပကဘၣ်ဒ ဒိးန့ၢ်တၢ်စံၣ်ညီၣ်သပှၢ်ကတၢၢ်ဘၣ်နီၤ. မ့ၢ်လၢပဟဲအိၣ်ဖျဲၣ်လီၤလၢနီၢ်သးနီၤ, ပဟဲအိၣ်ဖျဲၣ်လီၤလၢနီၢ်သးတၢ်အိၣ်ဖျဲၣ်ဘၣ်နီၤ, နီၢ်သးတၢ်အိၣ်ဖျဲၣ် ပဟဲအိၣ်ဖျဲၣ်လီၤလၢနီၢ်ခိ န့ဆၢၣ်တၢ်အိၣ်ဖျဲၣ်အဃိဒီး ပဝဲသ့ၣ်တဖၣ်န့ၣ် တၢ်ဒဲးဘးလၢပမိၢ်ဒိၣ်ပၢ်ဒိၣ်သ့ၣ်တဖၣ်မၤဝဲ ဒီးပလီၤစၢၤလီၤသွဲၣ်န့ၣ် ပမ့ၢ်ဝဲဒၣ်တၢ်ဒဲးဘးအဖိလီၤ. ပဟဲက့ၤကဲက့ၤကစၢ်ယွၤအဖိတသ့ဘၣ်. မ့ၢ်လၢပအိၣ်ဖျဲၣ်လၢန့ဆၢၣ် ပအိၣ်ဖျဲၣ်လၢတၢ်ဒဲးဘးအပူၤ ပအိၣ်ဖျဲၣ်လၢနီၢ်ခိအတၢ်အိၣ်ဖျဲၣ်အဃိဘၣ်နီၤ. ပမ့ၢ်ပှၤတၢ်ဒဲးဘးအဖိန့ၣ် ပသ့ၣ်ညါအဃိဒီး ပလိၣ်ဘၣ်တၢ်အုၣ်က့ၤခီၣ်က့ၤလီၤ. တၢ်အုၣ်က့ၤခီၣ်က့ၤဝဲန့ၣ် ပမၤလၢပနီၢ်ကစၢ်ဒၣ်ဝဲတသ့ဘၣ်. ဒီးလံာ်စီဆှံအတၢ်ပာ်ဖျါအီၤန့ၣ် ပှၤဟဲမၤစၢၤပှၤသ့လီၤ. ပှၤဟဲအုၣ်က့ၤခီၣ်က့ၤပှၤသ့လီၤ. လၢပဂီၢ်န့ၣ် တၢ်အုၣ်က့ၤခီၣ်က့ၤန့ၣ် ပှၤတဂၤဂၤမ့ၢ်ဟဲဟ့ၣ်ပှၤဒီး ပဒိးန့ၢ်အီၤသ့လီၤ. ပှၤအဂၤဝဲန့ၣ် ပကိးလၢမ့ၡံအယၤဘၣ်နီၤ, မ့ၢ်ဝဲဒၣ်ပှၤအုၣ်က့ၤခီၣ်က့ၤကစၢ်, ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ်လီၤ. အဃိဒီး ဘၣ်မနုၤအဃိပလိၣ်တၢ်အုၣ်က့ၤခီၣ်က့ၤလဲၣ်န့ၣ် တၢ်တခါန့ၣ် မ့ၢ်လၢပမ့ၢ်ပှၤတၢ်ဒဲးဘးအဖိအဃိလီၤမ့ၢ်နီၤ. ခံခါ တၢ်ဝဲန့ၣ် ပမ့ၢ်မၤတၢ်သးခုကစီၣ်န့ၣ် တၢ်ဝဲန့ၣ် ပကဘၣ်တဲနၢ်ပၢၢ်ပှၤလၢ လဲၤခီၣ်တန့ၢ်သ့ၣ်တဖၣ်ဘၣ်နီၤ. အမ့ၢ်ပှၤတၢ်ဒဲးဘးအဖိန့ၣ် ပှၤကိးဒဲးန့ၣ် မ့ၢ်လဲၤတဲနၤန့ၣ် နတၢ်ကမၣ်အိၣ်လီၤ. နမ့ၢ် criminals တဂၤလီၤ. နတကြိုက်ဘၣ်နီၤ, ပတၢ်မၤတကြိုက်, ပတၢ်မၤတအဲၣ်ဘၣ်. ပှၤမ့ၢ်တဲဘၣ်လၢ ပတမၤတၢ်ကမၣ်မနုၤမးဖဲန့ၣ် ပှၤမ့ၢ်တဲဘၣ်လၢနတၢ်ကမၣ်အိၣ်လီၤ. နမ့ၢ်ပှၤမၤတၢ်ဒဲးဘးအဖိတဂၤန့ၣ် ပတၢ်မၤတကြိုက်ဘၣ်နီၤ. ဘၣ်ဆၣ်န့ၣ် ပကဘၣ်သ့ၣ်ညါလၢနီၢ်သးန့ၣ်, လၢနီၢ်သးတၢ်ထံၣ်တခီန့ၣ် မ့ၢ်လၢပဟဲအိၣ်ဖျဲၣ်ထီၣ်လၢတၢ်ဒဲးဘးအဃိ, မ့ၢ်လၢပအိၣ်ဖျဲၣ်ထီၣ်လၢနီၢ်ခိအဃိန့ၣ် ပမ့ၢ်ပှၤတၢ်ဒဲးဘးအဖိကိးနီၢ်ဂၤဒဲးလီၤန့ၣ် ပကဘၣ်သ့ၣ်ညါဘၣ်နီၤ. ခံခါတခါလၢဘၣ်မနုၤအဃိပလိၣ်ဘၣ်တၢ်အုၣ်က့ၤခီၣ်က့ၤလဲၣ်န့ၣ် မ့ၢ်ဝဲဒၣ်လၢ ယွၤမ့ၢ်ပှၤအတီအလိၤအဃိဘၣ်နီၤ. ယွၤမ့ၢ်ပှၤအတီအလိၤ, ယွၤမ့ၢ်ပှၤအစီအဆှံဘၣ်နီၤ. တၢ်ဂ့ၢ်ဝဲန့ၣ်အဃိဒီး ပလိၣ်ဘၣ်တၢ်အုၣ်က့ၤခီၣ်က့ၤန့ၣ်လီၤ. ကစၢ်ယွၤန့ၣ် စီဝဲဆှံဝဲ အဲၣ်ဝဲဒၣ် ပှၤတၢ်ဒဲးဘးဖိသနာ်က့လီၤဒီး အဝဲမ့ၢ်ယွၤလၢအစီဆှံအဃိန့ၣ် တၢ်ဒဲးဘးန့ၣ် ပှၤကပာ်ကွံာ်ဝဲတသ့ဘၣ်မ့ၢ်နီၤ. အဝဲန့ၣ်သးဟ့ဝဲဒၣ်တၢ်ဒဲးဘး နီၢ်န့ၣ်နီၤ, ခံမိၤၡ့အဆၢဒိၣ် 34 အဆၢဖိ 6 န့ၣ် ဖဲန့ၣ် 6 ဒီး 7 န့ၣ် ပာ်ဖျါဝဲဒၣ်လၢ ယွၤန့ၣ်မ့ၢ်တၢ်စီတၢ်ဆှံဒီး အဝဲကစံၣ်ညီၣ်ဝဲဒၣ်တၢ်ဒဲးဘးန့ၣ်လီၤ. တကွၢ်ကပာ်ဘၣ်တၢ်ဒဲးဘးဘၣ်, အဝဲကပဲာ်ကဆှီကွံာ်, တပဲာ်ကဆှီကွံာ်တၢ်ကမၣ်တဖၣ်ဘၣ် မ့ၢ်နီၤ. အဃိဒီးတၢ်ကမၣ်မ့ၢ်အိၣ်န့ၣ် တၢ်ဒဲးဘးမ့ၢ်အိၣ်န့ၣ် ကစၢ်ယွၤမ့ၢ်ပှၤအစီဆှံအဃိသတးန့ၣ် ပလ့ၤတက့ၤ ပထီဒါအီၤလီၤ, ပယံၤဒီးအီၤလီၤ, ဒီးပက့ၤကဒါက့ၤလၢကစၢ်ယွၤအအိၣ် တသ့လၢၤဘၣ်မ့ၢ်နီၤ. မ့ၢ်လၢပပှဲၤဒီးတၢ်ဘၣ်အၢဘၣ်သီ တၢ်ဒဲးဘးသ့ၣ်တဖၣ်အဃိန့ၣ်လီၤ. အဃိဒီးပလိၣ်ဘၣ်တၢ်အုၣ်က့ၤခီၣ်က့ၤကစၢ်, ပှၤလၢကအုၣ်က့ၤခီၣ်က့ၤပှၤလၢ ပတၢ်ဒဲးဘးသ့ၣ်တဖၣ်အဃိ, အဝဲန့ၣ်ပလိၣ်ဘၣ်လၢမ့ၢ်လၢကစၢ်ယွၤန့ၣ် မ့ၢ်ယွၤလၢအစီဆှံတဂၤအဃိစ့ၢ်ကီးန့ၣ်လီၤ. ဒီးလၢတၢ်အုၣ်က့ၤခီၣ်က့ၤဝဲအဂီၢ်န့ၣ် ကစၢ်ယွၤန့ၣ် ကတဲာ်ကတီၤမၤန့ၢ်ပာ်စၢၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်လံစ့ၢ်ကီးန့ၣ်လီၤ. စးထီၣ်ဖဲ မိၢ်ဒိၣ်ပၢ်ဒိၣ် စီၤအၤဒၣ်ဒီးနီၢ်အံၤအု အဝဲသ့ၣ်မၤကမၣ်တၢ်ဒီး ခီပတာ်ကွံာ်တၢ်သိၣ်တၢ်သီလၢကစၢ်ယွၤဟ့ၣ်အီၤသ့ၣ်တဖၣ်န့ၣ် အဝဲန့ၣ်ကစၢ်ယွၤ ဒီးပှၤကညီန့ၣ် အဝဲသ့ၣ်န့ၣ် ပအိၣ်ယံာ်လံဘၣ်နီၤ, ပတုၤလၢတၢ်သံလံ. တၢ်သံအခီပညီန့ၣ်မ့ၢ်အိၣ်တၢ်လီၤဖးလီၤဘၣ်နီၤ, တၢ်သံအခီပညီန့ၣ်မ့ၢ်ဝဲတၢ်လီၤဖးအဃိဒီး ပလီၤဖးတ့ၢ်လံလၢ ကစၢ်ယွၤလံန့ၣ်လီၤ. ဘၣ်ဆၣ်တၢ်သးခုကစီၣ်အီၤန့ၣ်အိၣ်တမံၤဘၣ်နီၤ, အဝဲန့ၣ်န့ၣ်မ့ၢ်ဝဲဒၣ်ကစၢ်ယွၤအနီၢ်ကစၢ်ဒၣ်ဝဲ အဝဲ လၢအဆိဘၣ်နီၤ, အဝဲကတဲာ်ကတီၤန့ၢ်ပှၤတၢ်အုၣ်က့ၤခီၣ်က့ၤအကျဲန့ၣ်လီၤ. ဒီးကစၢ်ယွၤအကျဲအီၤန့ၣ်မ့ၢ်ဝဲဒၣ် တၢ်သွံၣ်မ့ၢ်လူလီၤအသးန့ၣ် တၢ်ဒဲးဘးအံၤန့ၣ် ဘၣ်တၢ်ပျၢ်ကွံာ်န့ၣ်လီၤ. ဒီးလၢလံာ်စီဆှံအလီၢ်လံၤတကတိၤပူၤန့ၣ် တၢ်ဖိတၢ်လံၤသ့ၣ်တဖၣ်အသွံၣ်ဘၣ်နီၤ, အဝဲန့ၣ်န့ၣ် လၢပခၢၣ်စးန့ၣ် လူလီၤဂာ်လီၤဒီး မၤပျၢ်ကွံာ် ကစၢ်ပျၢ်ကွံာ်ပတၢ်ကမၣ်ခီဖျိလၢသွံၣ်သ့ၣ်တဖၣ်လူလီၤအသး ခီဖျိလၢပလုၢ်လီၤပာ်လီၤတၢ်အဃိဘၣ်နီၤ. အဝဲန့ၣ်မ့ၢ်တၢ်သးခုကစီၣ်ဒီးတၢ်ပူၤဖျဲးအဂ့ၢ်အကျိၤတမံၤ, ဒီးတုၤလၢလံာ်စီဆှံအသီတကတြူၢ်ပူၤစးထီၣ်လၢကစၢ်ခရံာ်ဟဲအိၣ်ဖျဲၣ်ထီၣ်န့ၣ် တၢ်လၢပာ်ဖျါလၢတၢ်သွံၣ်သ့ၣ်တဖၣ်လၢ လူလီၤအသးလၢပှၤကညီတၢ်ဒဲးဘးအခၢၣ်စးသ့ၣ်တဖၣ်န့ၣ် လၢဝဲပှဲၤဝဲလၢကစၢ်ခရံာ်လၢအမ့ၢ် perfect lamb ဘၣ်နီၤ, သိဖိလၢအလၢပှဲၤဝဲတဒူၣ်ဒီးဟ့ၣ်လီၤအသး လူလီၤအသွံၣ်လၢပဂီၢ်န့ၣ်လီၤ. တၢ်သးခုကစီၣ်န့ၣ်မ့ၢ်ကစၢ်ယွၤအတၢ်ဟ့ၣ်တၢ်ကတဲာ်ကတီၤပာ်စၢၤလီၤဘၣ်နီၤ. အဝဲန့ၣ် ဟဲလၢညါဒီး အုၣ်က့ၤခီၣ်က့ၤပှၤန့ၣ်လီၤ. ပှၤကညီဒုးတသ့ၣ်ညါလီၤအသးဘၣ်နီၤ. မ့ၢ်တၢ်အုၣ်က့ၤခီၣ်က့ၤကလိၤဒ်လဲၣ် ကဘၣ်မၤဒ်လဲၣ်န့ၣ် ပအုၣ်က့ၤခီၣ်က့ၤလၢသးအကျဲသ့ၣ်တဖၣ် ပတနၢ်ပၢၢ်ဘၣ်. ဘၣ်ဆၣ်န့ၣ် ကစၢ်ယွၤန့ၣ် ကတဲာ်ကတီၤမၤန့ၢ်ပာ်စၢၤတ့ၢ်လံပှၤခီဖျိတၢ်သးခုကစီၣ်န့ၣ်လီၤ. ဒီးတၢ်သးခုကစီၣ်န့ၣ် ပှၤလၢအကြၢးတအိၣ်ဘၣ်ဘၣ်နီၤ. ပှၤလၢ ပကကျဲးစၢးအဃိ ပကမၤန့ၢ်တၢ်သးခုကစီၣ်ဝဲန့ၣ် ပကဒိးန့ၢ်အီၤ ပကနၢ်ပၢၢ်အီၤတမ့ၢ်ဘၣ်. ပှၤလၢအကြၢးန့ၣ်တအိၣ်ဘၣ်. မ့ၢ်ဒၣ်ယွၤအဘျုးအဖှိၣ်ဆှံဆှံလီၤမ့ၢ်နီၤ. မ့ၢ်ဒၣ်ယွၤအဘျုးအဖှိၣ်ဆှံဆှံလၢကစၢ်ယွၤအတၢ်သးကညီၤဒီးအတၢ်အဲၣ်ပှၤအဃိစ့ၢ်ကီးန့ၣ်လီၤ. ဒီးတၢ်သးခုကစီၣ်ဝဲန့ၣ် မ့ၢ်ဝဲဒၣ် ခီဖျိလၢအဖိခွါကစၢ်ယ့ၣ်ၡူးခရံာ်တဂၤအဃိန့ၣ်လီၤ. အဃိဒီးတၢ်ဝဲအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအတၢ်ကတဲာ်ကတီၤပာ်စၢၤ လၢပဝဲတၢ်ဒဲးဘးဖိကထူၣ်ဖျဲးလၢ တၢ်ဒဲးဘးအထူအယိာ် တၢ်စံၣ်ညီၣ်အထူအယိာ်စ့ၢ်ကီးန့ၣ်လီၤ. ဒီးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအံၤန့ၣ်ဒ်လဲၣ်မ့ၢ်နီၤ. ပကဒိးန့ၢ်အီၤဒ်လဲၣ်. တၢ်လၢအဂ့ၢ်ကီကဲၣ်ဆိးလၢ ပကဒိးန့ၢ်တၢ်အုၣ်က့ၤခီၣ်က့ၤအကျဲန့ၣ် တအိၣ်နီတမံၤဘၣ်. တၢ်လၢတၢ်အုၣ်က့ၤခီၣ်က့ၤန့ၣ် မ့ၢ်ဝဲဒၣ် တၢ်လၢအလုၢ်အပှ့ၤဒိၣ်မး, ဒီးပပှ့ၤအီၤလၢထူစ့ဝဲတၢ်မနုၤမးတန့ၢ်ဘၣ်မ့ၢ်နီၤ, အလုၢ်အပှ့ၤဒိၣ်မးန့ၣ်လီၤ. ဘၣ်ဆၣ်န့ၣ် အလုၢ်အပှ့ၤဒိၣ်ထဲလဲၣ်ထဲလဲၣ်န့ၣ် တလိၣ်ပဟ့ၣ်အဘူးအလဲဘၣ်မ့ၢ်နီၤ. ပပှၤကညီဝဲ ပှၤကညီဟီၣ်ခိၣ်ဖိသ့ၣ်တဖၣ်န့ၣ် တလိၣ်ပဟ့ၣ်အဘူးအလဲနီတမံၤဘၣ်. ကစၢ်ယွၤဟ့ၣ်တ့ၢ်လံပှၤအခီလီမ့ၢ်နီၤ. အဘူးအလဲမ့ၢ်ဒိၣ်ထဲလဲၣ်ထဲလဲၣ်သနာ်က့န့ၣ် ကစၢ်ယွၤဟ့ၣ်ပှၤခီလီန့ၣ်လီၤ. ဘၣ်ဆၣ်ပဝဲတခီန့ၣ်မ့ၢ်နီၤ, ပကဘၣ်အိၣ်ဒီးတၢ်နာ်န့ၣ်လီၤမ့ၢ်နီၤ. လၢပနီၢ်ကစၢ် လၢပဝဲပှၤကညီအတခီန့ၣ် ပကဘၣ်ခီဖျိဒၣ်ထဲလၢတၢ်နာ်ကစၢ်ယ့ၣ်ၡူးအပူၤန့ၣ် ပဒိးန့ၢ်အီၤသ့ဝဲဒၣ်န့ၣ်လီၤ. လံာ်စီဆှံအဆၢဖိသ့ၣ်တဖၣ် ပဖးဒီးပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးဖဲပစူၢ်က့ၤနာ်က့ၤကစၢ်ခရံာ်န့ၣ် ပကဒုးလၢတၢ်အုၣ်က့ၤခီၣ်က့ၤသပှၢ်ကတၢၢ်န့ၣ်လီၤ. ပကဘၣ်နာ်အီၤမ့ၢ်နီၤ, ပကဘၣ်နာ်အီၤ. မၤတၢ်အဆၢဒိၣ် 16:31 န့ၣ် စူၢ်က့ၤနာ်က့ၤကစၢ်ခရံာ်တက့ၢ်, ဒီးနကတုၤလၢတၢ်အုၣ်က့ၤခီၣ်က့ၤလီၤ. အဝဲန့ၣ်န့ၣ် ညီညီဖိလီၤမ့ၢ်နီၤ. ပမ့ၢ်နာ်လၢကစၢ်ခရံာ်န့ၣ် အုၣ်က့ၤခီၣ်က့ၤပှၤသ့ဒီး ပနာ်တဘျီဃီန့ၣ် ပဒိးန့ၢ်တၢ်အုၣ်က့ၤခီၣ်က့ၤဝဲန့ၣ်လီၤ. တၢ်ညီထဲန့ၣ်တအိၣ်ဘၣ်မ့ၢ်နီၤ. အဃိဒီး ပှၤအဂုၤအဂၤသ့ၣ်တဖၣ်လၢတၢ်ဘူၣ်တၢ်ဘါအဂၤသ့ၣ်တဖၣ်န့ၣ် တနာ်တၢ်ဝဲန့ၣ်အဂီၢ်န့ၣ် သ့ၣ်ကီလီၤမ့ၢ်နီၤ. မ့ၢ်လၢညီနၤလဲၣ်, နနာ်ဒီးဝံၤလီၤဧါမ့ၢ်နီၤ. မ့ၢ်ကစၢ်ယွၤန့ၣ် လိၣ်ဘၣ်ထဲအတၢ်နာ်တမံၤလီၤမ့ၢ်နီၤ. အဃိဒီး ပကဒိးန့ၢ်အီၤဒ်လဲၣ်န့ၣ် ခီဖျိလၢတၢ်နာ်န့ၣ်လီၤ. ဒီးပသ့ၣ်ညါ ပကသ့ၣ်ညါသပှၢ်ကတၢၢ်လၢတၢ်အုၣ်က့ၤခီၣ်က့ၤန့ၣ်ထဲလဲၣ်. တၢ်အုၣ်က့ၤခီၣ်က့ၤန့ၣ် ကယဲၢ်ပှၤလၢအနာ်အဖိခွါန့ၣ် ကဒိးန့ၢ်တၢ်ပျၢ်တၢ်ကမၣ် တၢ်အုၣ်က့ၤခီၣ်က့ၤတၢ်မူအထူအယိာ်န့ၣ်လီၤ. ပှၤလၢနာ်န့ၣ် အဖိခွါန့ၣ် ကန့ၢ်တၢ်ခဲလၢာ်လီၤ. န့ၢ်ထဲလဲၣ်စ့ၢ်ကီး န့ၢ်တၢ်ပျၢ်တၢ်ကမၣ်လၢန့ၢ်, တၢ်အုၣ်က့ၤခီၣ်က့ၤလၢန့ၢ်, တၢ်မူအထူအယိာ်လၢန့ၢ်မ့ၢ်နီၤ. အခဲအံၤပမ့ၢ်နာ်န့ၣ် ခဲအံၤပမၤန့ၢ်လီၤ တၢ်ပျၢ်တၢ်ကမၣ်န့ၣ် တၢ်အုၣ်က့ၤခီၣ်က့ၤန့ၣ် ဒီးတၢ်မူအထူအယိာ်တုၤလၢ လၢခံပကတီၢ်မ့ၢ်နီၤ, ပတၢ်အိၣ်မူလၢခံအလီၢ်ခံ တၢ်သံအလီၢ်ခံစ့ၢ်ကီး တၢ်မူအထူအယိာ်န့ၣ် ပကမၤန့ၢ်အီၤသပှၢ်ကတၢၢ်န့ၣ်လီၤ. အဃိဒီး တၢ်သ့ၣ်တဖၣ်လၢဘၣ်ဖျါမ့ၢ်နီၤ လၢအမ့ၢ်ဝဲဒၣ် တၢ်ပျၢ်တၢ်ကမၣ် တၢ်အုၣ်က့ၤခီၣ်က့ၤ တၢ်မူထူယိာ် တၢ်ခဲလၢာ်န့ၣ် ပမၤန့ၢ်ဝဲသပှၢ်ကတၢၢ်န့ၣ်လီၤ. န့ၣ်မ့ၢ်ဝဲဒၣ် ပမ့ၢ်နာ်အီၤဒီး ပမၤန့ၢ်အီၤသပှၢ်ကတၢၢ်န့ၣ်လီၤ. ဒီးတၢ်အုၣ်က့ၤခီၣ်က့ၤအီၤန့ၣ် ဟၢအလဲၤကဝီၤန့ၣ်အိၣ်ထဲလဲၣ်မ့ၢ်နီၤ, လဲၤထဲလဲၣ် လဲၤထဲလဲၣ်န့ၣ် ပကသ့ၣ်ညါမးလၢ ခ့ခါခဲလၢာ်အပူၤန့ၣ် ခါခဲလၢာ်အပူၤန့ၣ် လၢဝဲပှဲၤဝဲလီၤ. လၢခါလၢအပူၤကွံာ်မ့ၢ်နီၤ, ခါလၢအပူၤကွံာ်လၢအမ့ၢ်ဝဲဒၣ်ပတၢ်အိၣ်မူလၢညါခီ ပတချုးထံၣ်ကစၢ်ခရံာ် ပတသ့ၣ်ညါကစၢ်ခရံာ်အခါနီၤ, ဖဲန့ၣ်အခါန့ၣ် ပမ့ၢ်တၢ်ဒဲးဘးဖိနီၤ ပမ့ၢ်ပမၤတၢ်ကမၣ် ပအိၣ်ဖျဲၣ်လၢတၢ်ကမၣ်သ့ၣ်တဖၣ် ဒီးပပူၤဖျဲးကွံာ်လၢ တၢ်အၢတၢ်စံၣ်ညီၣ်တၢ်လီၤပျံၤလီၤဖုးတသ့ခါနီၤ, လၢညါခီ ပတၢ်အိၣ်မူန့ၣ် အဝဲန့ၣ်စ့ၢ်ကီး ပတၢ်ကမၣ်ခဲလၢာ်န့ၣ်ဘၣ်တၢ်ပျၢ်, ပတၢ်ကမၣ် တၢ်အုၣ်က့ၤခီၣ်က့ၤအလၢအပှဲၤန့ၣ် ပဒိးန့ၢ်ဘၣ်အီၤလီၤ. ခါလၢအပူၤကွံာ်မ့ၢ်နီၤ, ဒီးခါခဲအံၤမ့ၢ်နီၤ ပဝဲန့ၣ် ပသ့ၣ်ညါလၢကစၢ်ယွၤ ပျၢ်ကွံာ်ပတၢ်ကမၣ်လၢညါခီသ့ၣ်တဖၣ်ခဲလၢာ် ဖဲလၢအိၣ်အခါမ့ၢ်နီၤ, ဒီးဖဲပစူၢ်က့ၤနာ်က့ၤအီၤအခါန့ၣ် သးစီဆှံဟဲနုာ်လီၤလၢပပူၤမ့ၢ်နီၤ, သးစီဆှံဟဲနုာ်လီၤလၢပူၤအိၣ်ဆိးဒီးပှၤ, ဒီး သးမုၣ်စီဆှံန့ၣ် ဟ့ၣ်ပှၤတၢ်ဘၣ်ဃးဒီးယွၤအန့ဆၢၣ် ပေါ့နော်။ အဃိဒီး ပထူၣ်ဖျဲးကွံာ်လၢတၢ်တဲပၢ်အစိကမီၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ် ဘၣ်ဆၣ်သနာ်က့န့ၣ်ဒီး ပအိၣ်ဒံးတၢ်လၢ ဘၣ်ဆၣ်သနာ်က့ဒီး ပအိၣ်ဒံးဒၣ်လၢ ဟီၣ်ခိၣ်ချၢအဖၢလီၤ. ပအိၣ်ဒံးဒၣ်လၢ ပှၤ ဟီၣ်ခိၣ်တဘ့ၣ်အံၤအချၢလီၤ. ပအိၣ်ဒံးဒၣ်လၢတၢ်ဖံးတၢ်ညၣ်သ့ၣ်တဖၣ်အကျါဒံးလီၤ. ဒီးပတၢ်တဲပၢ်အန့ဆၢၣ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်ဒ်န့ၣ်လီၤ. ပမ့ၢ် ပသ့ၣ်ညါကစၢ်ယွၤအတၢ်အုၣ်က့ၤခီၣ်က့ၤ ပဒိးန့ၢ်သးမုၣ်စီဆှံ မ့ၢ်သးမုၣ်စီဆှံနဲၣ်လိပှၤကျဲသနာ်က့ဒီး တဘျီလၢ်လၢ်န့ၣ် မ့ၢ်လၢပအိၣ်ဒံးဒၣ်လၢ ဟီၣ်ခိၣ်ချၢတဘ့ၣ်အံၤအဃိဒီး အိၣ်ဒံးစ့ၢ်ကီးဒီး ပအိၣ်လၢတၢ်တဲပၢ်သ့ၣ်တဖၣ်အကျါဒံးစ့ၢ်ကီးမ့ၢ်နီၤ. ဆိုတော့ ပအိၣ်လၢဟီၣ်ခိၣ်အံၤအပူၤအဃိမ့ၢ်နီၤ. ပမ့ၢ်တုၤလၢမူခိၣ်ဘီမုၢ်မးဒီး တၢ်ခဲလၢာ်န့ၣ် ကလၢပှဲၤဝဲလီၤ. ခဲလၢာ်လီၤဆဲးဒုန့ၣ် ပအိၣ်လၢဟီၣ်ခိၣ်ချၢအဃိဒီး ပတလၢပှဲၤ တုၤဒၣ်လဲာ်လၢ ပတမၤတၢ်တဲပၢ်နီတမံၤဒုန့ၣ် ပစူၢ်က့ၤနာ်က့ၤတၢ်အလီၢ်ခံန့ၣ် ဒ်န့ၣ်ဒုတမ့ၢ်ဒံးဘၣ်, ပမၤတန့ၢ်ဒံးဘၣ်နီၤ. တဘျီလၢ်လၢ်န့ၣ် ပမၤဘၣ်တၢ်တဲပၢ်သ့ၣ်တဖၣ် ဒ်စီၤပီလူးတဲဝဲန့ၣ် သးန့ၣ် တၢ်လၢအဂ့ၤလၢဆၢမိၣ်န့ၣ် သးလီန့ၣ် တမၤဝဲဘၣ်, တၢ်လၢတအဲၣ်ဒိးမၤဝဲသ့ၣ်တဖၣ်လၢမ့ၢ်တၢ်တဲပၢ်သ့ၣ်တဖၣ်န့ၣ် မၤဘၣ်ဝဲဘၣ်နီၤ. အဃိဒီးခါခဲအံၤစ့ၢ်ကီးန့ၣ် ပမၤဘၣ်ဒံးတၢ်တဲပၢ်ဖိသ့ၣ်တဖၣ်နီၤ. ဘၣ်ဆၣ်မ့ၢ်လၢသးစီဆှံအိၣ်လၢပပူၤ, သးစီဆှံနဲၣ်ပှၤကျဲ, သးစီဆှံသိၣ်လိပှၤအဃိဒီး ပသ့ၣ်ညါပတၢ်ကမၣ်, ပပီၢ်ယၢ်လီၤက့ၤပသး, ပသးဘၣ်ဒိလၢ ပမၤဘၣ်တၢ်တဲပၢ်သ့ၣ်တဖၣ်အဃိမ့ၢ်နီၤ. ပတမုၢ်လၢ်သးခုလၢတၢ်တဲပၢ်အဃိဘၣ်, ပမၤဘၣ်သနာ်က့ဒီး အဃိဒီးတဘျီလၢ်လၢ် ပဘၣ်ဃ့ကစၢ်ယွၤ အတၢ်ပျၢ်တၢ်ကမၣ်ဒီးဃ့ပှၤဂံၢ်ဘါ လၢပကမၤနၢၤတၢ်သ့ၣ်တဖၣ်မ့ၢ်နီၤ, တၢ်တဲပၢ်သ့ၣ်တဖၣ်အဃိ ခါခဲအံၤစ့ၢ်ကီးန့ၣ် ပမၤဒံးတၢ်ကမၣ်သ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤအတၢ်အုၣ်က့ၤခီၣ်က့ၤဝဲန့ၣ် လၢဝဲပှဲၤဝဲစ့ၢ်ကီးန့ၣ်လီၤ. ပျၢ်ကွံာ်ပတၢ်ကမၣ်လၢဖဲအံၤပမၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် ခါလၢကဟဲမ့ၢ်နီၤ, ခါလၢကဟဲန့ၣ် အိၣ်ဒံး ပကမၤဒံးမ့ၢ်နီၤ, ပကမၤဒံးကအိၣ်ဝဲသ့ၣ်သ့ၣ်, ဒ်သိးပတဲတ့ၢ်အသိးမ့ၢ်နီၤ, မ့ၢ်လၢပအိၣ်ဒံးလၢဟီၣ်ခိၣ်ချၢတဘ့ၣ်အပူၤအဃိန့ၣ် တၢ်တဲပၢ်အဃံၢ်မူသ့ၣ်တဖၣ်ဒုး ပအိၣ်လၢအဝဲသ့ၣ်အကျါလီၤ. အဃိဒီး ဘၣ်ဆၣ်န့ၣ်မုၢ်အိၣ်ဝဲတနံၤန့ၣ်ဒုး ပကတုၤက့ၤလၢမူခိၣ်ဘီမုၢ်ဒီး ပကတုၤက့ၤလၢတၢ်အိၣ်မူအလၢအပှဲၤစ့ၢ်ကီးလၢခရံာ်အိၣ်အလီၢ်မ့ၢ်နီၤ, ကစၢ်ခရံာ်အိၣ်အလီၢ်န့ၣ် ပမ့ၢ်တုၤဒီး တၢ်သ့ၣ်တဖၣ်ဒုးကလၢပှဲၤလီၤ. ခဲအံၤန့ၣ် ခါလၢကဟဲစ့ၢ်ကီးန့ၣ် တၢ်တဲပၢ်သ့ၣ်တဖၣ်လၢပကမၤဘၣ်သ့ၣ်တဖၣ်စ့ၢ်ကီး ကစၢ်ယွၤထံၣ်ဝဲ, ကစၢ်ယွၤပျၢ်ကွံာ်ဝဲ, ဒီးတၢ်အုၣ်က့ၤခီၣ်က့ၤန့ၣ် လၢဝဲပှဲၤဝဲစ့ၢ်ကီးန့ၣ်လီၤ. ဘၣ်ဆၣ်ပဘၣ်ပာ်သူၣ်ပာ်သးတမံၤမ့ၢ်နီၤ, ပှၤတနီၤမုၢ်န့ၣ် ဟီဝဲဒၣ်သရၣ် သိၣ်လိဝဲဒၣ်လံာ်စီဆှံလၢ မ့ၢ်ကစၢ်ခရံာ်န့ၣ် အတၢ်အုၣ်က့ၤခီၣ်က့ၤန့ၣ် လၢဝဲပှဲၤဝဲလၢခံခါ, ခါလၢအပူၤကွံာ်, ခါလၢခဲအံၤ, ခါလၢကဟဲအဃိန့ၣ် မၤမ့ၢ်နီၤ, ဖဲသုအဲၣ်ဒိးမၤန့ၣ်မၤ, သုမၤတၢ်တဲပၢ်န့ၣ် ကစၢ်ယွၤပျၢ်ခဲလၢာ်လံ သုအိၣ်မူ ဖဲသုအဲၣ်ဒိးအိၣ်မူသ့မ့ၢ်နီၤ, ဘၣ်မနုၤလဲၣ် ကစၢ်ခရံာ်အတၢ်ပျၢ်တၢ်ကမၣ်န့ၣ် လၢပှဲၤဝဲလံ. မ့မ့ၢ်ဒ်န့ၣ်န့ၣ် ကမၣ်မ့ၢ်နီၤ, ပမ့ၢ်ဆိကမိၣ်ကစၢ်ယွၤအတၢ်အုၣ်က့ၤခီၣ်က့ၤလၢအကျဲဒ်န့ၣ်ဒ်န့ၣ် ကမၣ်လီၤ. မ့ၢ်တၢ်မၤတရီတပါကစၢ်ယွၤအတၢ်အုၣ်က့ၤခီၣ်က့ၤစ့ၢ်ကီးန့ၣ်လီၤ. အဃိဒီးပှၤလၢအဒိးန့ၢ်တၢ်အုၣ်က့ၤခီၣ်က့ၤန့ၣ် သပှၢ်ကတၢၢ်န့ၣ် အတၢ်အိၣ်မူန့ၣ် ကဘၣ်မ့ၢ် born again မ့ၢ်နီၤ, ကဘၣ်မ့ၢ်တၢ်အိၣ်မူလၢအသီ, ကဘၣ်ပာ်တ့ၢ်ကွံာ်တၢ်တဲပၢ်သ့ၣ်တဖၣ်, ဒီးကဘၣ်အိၣ်မူက့ၤလၢတၢ်အိၣ်မူအသီဒီး သးအတၤသၣ်သ့ၣ်တဖၣ်စ့ၢ်ကီးကဖျါဝဲမ့ၢ်နီၤ. မ့ၢ်အိၣ်မူဒၣ်ဒ်သိး တၢ်အိၣ်မူအလီၢ်လံၤန့ၣ် အဝဲန့ၣ် မ့ၢ်တၢ်တခါလၢပာ်ဖျါဝဲ အဝဲတဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဒီး တၢ်ပျၢ်တၢ်တဲပၢ်အခီပညီန့ၣ် တနၢ်ပၢၢ်ဝဲဘၣ်, ဒီးတဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်ဒ်န့ၣ် အဝဲန့ၣ်ပထံၣ်အီၤသ့န့ၣ်လီၤ. အဃိဒီးပှၤမ့ၢ်တဲဒ်န့ၣ်ဒ်မ့ၢ်တၢ်ကမၣ်တခါလီၤမ့ၢ်နီၤ. ဒီးလၢပအိၣ် ပဒိးန့ၢ်တၢ်အုၣ်က့ၤခီၣ်က့ၤန့ၣ် ပဒိးန့ၢ်စ့ၢ်ကီးတၢ်အစၢသ့ၣ်တဖၣ်လၢပထံၣ်ဘၣ်အီၤသ့ၣ်တဖၣ်န့ၣ်လီၤ. တၢတခါန့ၣ်မ့ၢ်ဝဲဒၣ်တၢ်သူၣ်မံသးမံဒီးယွၤန့ၣ်လီၤမ့ၢ်နီၤ. တၢ်သူၣ်မံသးမံ peace လၢပမၤန့ၢ်လၢကစၢ်ယွၤအပူၤန့ၣ်ဒ်န့ၣ် ပထိၣ်ဒွးအီၤလၢဟီၣ်ခိၣ်တၢ်သူၣ်မံသးမုာ်တန့ၢ်ဘၣ်. ဟီၣ်ခိၣ်စ့ၢ်ကီးဟ့ၣ်ပှၤတၢ်သူၣ်မံသးမုာ်အလၢပှဲၤတန့ၢ်ဘၣ်. ဘၣ်ဆၣ်ဖဲပဒိးန့ၢ်ကစၢ်ခရံာ် ဒီးပထံၣ်သ့ၣ်ညါကစၢ်ခရံာ် အတၢ်အုၣ်က့ၤခီၣ်က့ၤအကျဲပနၢ်ပၢၢ်အီၤလံန့ၣ် တၢ်လၢပကဘၣ်ယိၣ်အဂီၢ်လဲၣ်တအိၣ်လၢၤဘၣ်. ဒီးဟီၣ်ခိၣ်တဘ့ၣ်န့ၣ် ဖဲတၢ်ကဲလီၤမနုၤဂ့ၤမနုၤဂ့ၤန့ၣ် အဝဲန့ၣ်န့ၣ် ပသ့ၣ်ညါလၢပမၤနၢၤ ကစၢ်ခရံာ်မၤနၢၤဟီၣ်ခိၣ်အသိးန့ၣ် ပမၤနၢၤလံ. တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် တၢ်တစိၢ်တလီၢ်မ့ၢ်နီၤ, တၢ်ဆူးတၢ်ဆါအၢသီဧါ, မ့တမ့ၢ်တၢ်ဒူတၢ်ယၤဧါ, မ့တမ့ၢ်တၢ်ကျိၣ်စ့အိၣ် တၢ်ကီတၢ်ခဲဧါမ့ၢ်နီၤ, ဒ်လဲၣ်ဒ်လဲၣ်အံၤန့ၣ် ပ သ့ၣ်ညါလၢမ့ၢ်ဝဲဒၣ်ဟီၣ်ခိၣ်တစိၢ်တလီၢ်န့ၣ်လီၤ. ပဝဲပသးန့ၣ်လၢပမၤန့ၢ်ခရံာ်ဒီးကစၢ်တၢ်အုၣ်က့ၤခီၣ်က့ၤတဂၤန့ၣ် ပကအိၣ်ဒီးတၢ်သူၣ်မံသးမံလၢလၢပှဲၤပှဲၤ, တၢ်ကိၢ်တၢ်ဂီၤမ့ၢ်ဂ့ၤ, တၢ်ဘၣ်ယိၣ်ဘၣ်ဘှီလၢခါဆူညါအဂီၢ်မ့ၢ်ဂ့ၤ, ခဲအံၤအဂီၢ်မ့ၢ်ဂ့ၤန့ၣ် တအိၣ်လၢၤဘၣ်ဘၣ်နီၤ. ပကတိၤန့ၣ်တၢ်သူၣ်မံသးမံလၢယွၤန့ၣ်လီၤ. ခံခါတခါန့ၣ် တၢ်တူၢ်လိာ်ဖိ ဒ်လၢယွၤအဒူၣ်ဖိထၢဖိအသိးဘၣ်နီၤ. ကစၢ်ယွၤကတူၢ်လိာ်ပှၤဘၣ်နီၤ. ကစၢ်ယွၤကတူၢ်လိာ်ပှၤဒ်အဒူၣ်ဖိထၢဖိအသိးန့ၣ်လီၤ. တဘျီခါဒုန့ၣ် မ့ၢ်လၢတၢ်တဲပၢ်အဃိန့ၣ် ပလီၤ ပတအိၣ်ဘၣ်လၢ ယွၤအဖိအလီၢ်လၢၤဘၣ်. ပကဲထီၣ်ပှၤတၢ်ဒဲးဘးအဖိဘၣ်နီၤ, ပှၤတၢ်ဒဲးဘးအဖိဘၣ်နီၤ. အခဲအံၤဒုန့ၣ် မ့ၢ်လၢကစၢ်ခရံာ်အဃိဒီး ပစ့ဒိးန့ၢ်က့ၤ ဒူၣ်ဖိထၢဖိ ယွၤအဖိအလီၢ်, အခဲအံၤပကဲလီၤယွၤအဖိသ့ၣ်တဖၣ်ဘၣ်နီၤ. ပကဲထီၣ်သ့လံလၢလံာ်စီဆှံလီၢ်လံၤတကတီၢ်ပူၤန့ၣ် ယွၤအဖိအလံၤန့ၣ် ပာ်ဒိပာ်တဲာ်ဝဲလၢ ပှၤအံၣ်စရ့လးအဖိသ့ၣ်တဖၣ် ခီဖျိလၢတၢ်ကူးတရံးနီၤ, ဒီးအဝဲသ့ၣ်န့ၣ်မ့ၢ်ဝဲဒၣ်ယွၤအဖိ ယွၤအဒူၣ်ဖိထၢဖိလီၤ. ဘၣ်ဆၣ်န့ၣ်ခဲအံၤ လံာ်စီဆှံအသီတကတီၢ်န့ၣ် ခီဖျိလၢကစၢ်ခရံာ်အဃိန့ၣ် ခီဖျိလၢပစူၢ်က့ၤနာ်က့ၤအီၤလၢပတၢ်ပာ်ပနီၣ်လၢအမ့ၢ် သးစီဆှံအတၢ်ပနီၣ်ဒီး လၢတၢ်အၢၣ်လီၤအသးအဂီၢ်န့ၣ် ယွၤဒီးပှၤကညီမဲာ်ညါန့ၣ် ပဒိးစူၢ်ဒိးဘျၢပသးလၢထံဘၣ်နီၤ. အဝဲန့ၣ် ပနုာ်လီၤက့ၤလၢ ယွၤဒူၣ်ဖိထၢဖိအပူၤ ကစၢ်ယွၤတူၢ်လိာ်ပှၤလံန့ၣ်လီၤ. ဘၣ်ဆၣ်ပဘၣ်သးတၢ်ဘျၢထံန့ၣ် တဟ့ၣ်တၢ်အုၣ်က့ၤခီၣ်က့ၤဘၣ်. ပဘျၢထံ ပငုးလီၤထံလၢဘျၢန့ၣ် တမ့ၢ်လၢကဟ့ၣ်ပှၤတၢ်အုၣ်က့ၤခီၣ်က့ၤဘၣ်, မ့ၢ်ထဲဒၣ်လၢ တၢ်နာ်ဘၣ်နီၤ, တၢ်နာ်ကစၢ်ယွၤန့ၣ်လီၤ. ဘၣ်ဆၣ်တၢ်ဒိးဘျၢထံအီၤန့ၣ် ဒ်ကစၢ်ခရံာ်မၤတ့ၢ်လံအသိးန့ၣ် မ့ၢ်ဝဲဒၣ်တၢ်ပာ်ပနီၣ်က့ၤလၢယွၤဒီးပှၤကညီမဲာ်ညါ တၢ်အၢၣ်လီၤအီလီၤ လၢပတူၢ်လိာ်ကစၢ်ခရံာ် ပကိးကစၢ်ခရံာ်လၢပကစၢ်ဒီးပယွၤဘၣ်နီၤ. ပအၢၣ်လီၤအီလီၤ ပမ့ၢ်ပှၤတၢ်ဒဲးဘးဖိ ဒီးပဟ့ၣ်လီၤအးလီၤက့ၤပသးနီၤ, ဒီးတူၢ်လိာ်ကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်ဒ် ပပာ်ဖျါအီၤလၢတၢ်ဒိးဘျၢထံစ့ၢ်ကီးဘၣ်နီၤ. အဝဲန့ၣ်ဒ်မ့ၢ်တၢ်တခါန့ၣ်လီၤ. သၢခါတခါန့ၣ် သးခုလၢကစၢ်အပူၤဒ်အဖိအသိးဘၣ်နီၤ. တၢ်သူၣ်မံသးမံ ပဒိးန့ၢ်အသိးန့ၣ် တၢ်သးခု လၢကစၢ်ယွၤအဖိတဂၤအသိးဒ်န့ၣ် တၢ်သးခုသ့ၣ်တဖၣ်န့ၣ် ပဒိးန့ၢ်အီၤသ့, အဝဲန့ၣ်န့ၣ် မ့ၢ်တၢ်သးခုဟဲလၢကစၢ်စ့ၢ်ကီးန့ၣ်လီၤ. လွံၢ်ယီၤန့ၣ် တၢ်အိၣ်မူလၢယွၤအဂီၢ် ပမ့ၢ်ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် သပှၢ်ကတၢၢ်န့ၣ် ပကအိၣ်မူလၢယွၤအဂီၢ်လီၤ. ယဲၢ်ခါတခါန့ၣ် မၤယွၤအတၢ်မၤနီၤ, ပကမၤယွၤအတၢ်မၤလီၤ. ပကအိၣ်မူလၢအလၤကပီၤအဂီၢ်ဧါ, ပကအိၣ်မူလၢတၢ်သးခုကစီၣ်အဂီၢ်ဧါ, ပကအိၣ်မူလၢတၢ်တဲရၤလီၤကစၢ်ယွၤအကလုၢ်ကထါ လၢတၢ်ဖံးတၢ်မၤအပူၤဧါ, ဒီးပကမၤယွၤအတၢ်မၤ ဖဲပအိၣ်တလီၢ်ဘၣ်တလီၢ်စ့ၢ်ကီးန့ၣ်လီၤ. တမ့ၢ်ထဲလၢ ပထီၣ်လံာ်စီဆှံကၠိ မၤကစၢ်ယွၤတၢ်မၤမး ပမၤယွၤအတၢ်မၤ, ဖဲပအိၣ်န့ၣ် ပကဲမိၢ်တဂၤစ့ၢ်ကီး ပမၤယွၤအတၢ်မၤသ့, ခီဖျိလၢပသိၣ်လိနဲၣ်လိပဖိပလံၤသ့ၣ်တဖၣ်ဘၣ်နီၤ, လၢယွၤအထူကလုၢ်ယွၤကထါ, ဒ်န့ၣ်အသိးပမၤတၢ်တမံၤဂ့ၤတမံၤဂ့ၤဘၣ်နီၤ, တၢ်ဖံးတၢ်မၤလၢပမၤတမံၤတမံၤအဖီခိၣ်န့ၣ် ပပာ်ဖျါထီၣ်တၢ်မၤကစၢ်ယွၤအတၢ်မၤဒီးတၢ်အိၣ်မူလၢယွၤအဂီၢ်, ခီဖျိလၢပတၢ်အိၣ်မူစ့ၢ်ကီးသ့ဘၣ်နီၤ, တၢ်သ့ၣ်တဖၣ်န့ၣ် လံာ်စီဆှံအဆၢသ့ၣ်တဖၣ်ကပာ်ဖျါအဝဲဒၣ်စ့ၢ်ကီးန့ၣ်လီၤ. ဃုခါတခါန့ၣ် တၢ်ဘူၣ်ထီၣ်ဘါထီၣ် ဒီးတၢ်စံးထီၣ်ပတြၢၤ ဒီးထုကဖၣ်ဘၣ်နီၤ. တုၤမ့ၢ်ပဒိးန့ၢ်တၢ်အုၣ်က့ၤခီၣ်က့ၤန့ၣ် တၢ်အဆၢတခါန့ၣ်မ့ၢ်ဝဲတၢ်ရ့လိာ်မုာ်လိာ်သးဒီးကစၢ်ယွၤလီၤဘၣ်နီၤ. တၢ်စံးထီၣ်ပတြၢၤ တၢ်ဘါထုကဖၣ် တၢ်ရ့လိာ်မုာ်လိာ်သး တၢ်ထီၣ်သရိာ်စိမိၤဘၣ်နီၤ. တၢ်သ့ၣ်တဖၣ်န့ၣ် အိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ဘၣ်ဆၣ်ပဝဲအိၣ်လၢထံဂၤကီၢ်ဂၤသ့ၣ်တဖၣ်ဘၣ်နီၤ, အါတက့ၢ်န့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် မုၢ်နံၤမုၢ်နၤတအိၣ်ဘၣ်, ဒ်န့ၣ်အသိးန့ၣ် မနံၤဖိမနံၤဒိၣ်တအိၣ်ဘၣ်, ပဘၣ်မၤအီၤ ဖဲအလီၤဘၣ်ပှၤအဆၢကတီၢ်လီၤဘၣ်နီၤ. အါတက့ၢ်ဒုးပှၤအိၣ်လၢ Malaysia, Thailand မ့ၢ်ဂ့ၤ လၢ Singapore သ့ၣ်တဖၣ်ဘၣ်နီၤ, တၢ်ဖံးတၢ်မၤသ့ၣ်တဖၣ်န့ၣ် မုၢ်နၤခီအိၣ် မုၢ်ဆါခီအိၣ် မနံၤဒိၣ်အိၣ် မနံၤဖိအိၣ်ဘၣ်နီၤ. အါတက့ၢ်န့ၣ် တၢ်ဘူၣ်တၢ်ဘါ ပကဘါထီၣ်ကစၢ်ယွၤလၢ မနံၤဒိၣ် ဒီးဟဲသကိးလၢသရိာ်န့ၣ် ပှၤတချုးကိးဂၤဒဲးဘၣ်နီၤ. ဘၣ်ဆၣ်မ့ၢ်က့န့ၣ် အိၣ်ဖဲအချုးဆၢကတီၢ်ဘၣ်နီၤ, မုၢ်သၢနံၤမ့ၢ်ဂ့ၤ မုၢ်ယဲၢ်နံၤမ့ၢ်ဂ့ၤ မုၢ်နၤခီမ့ၢ်ဂ့ၤ သ့ဝဲဒၣ်ဘၣ်နီၤ. ပဘူၣ်ထီၣ်ဘါထီၣ်ကစၢ်ယွၤ တလီၢ်ဘၣ်တလီၢ် တနၣ်ရံၣ်ဘၣ်တနၣ်ရံၣ် တၢ်ဆၢကတီၢ်သ့ခဲလၢာ်စ့ၢ်ကီးန့ၣ်လီၤ. ဒီးလၢခံကတၢၢ်န့ၣ် တၢ်အဆၢန့ၣ်မ့ၢ်ဝဲဒၣ် ဟံၣ်အထူအယိာ်လၢမူခိၣ်စ့ၢ်ကီးန့ၣ်လီၤ. တၢ်ဝဲန့ၣ်န့ၣ် ပသ့ၣ်ညါဘၣ်လၢ တၢ်လၢခံကတၢၢ်ဘၣ်နီၤ, တၢ်လၢခံကတၢၢ် လၢအမ့ၢ်လၢခံ ပတၢ်အိၣ်မူလၢခံ တၢ်သံအလီၢ်ခံစ့ၢ်ကီးန့ၣ် ပဝဲန့ၣ်န့ၣ် မ့ၢ်ဝဲဒၣ်တၢ်ဟံၣ်မူအထူအယိာ်လၢပကဒိးန့ၢ်ဘၣ် လၢတၢ်အိၣ်မူ ပာ်ကတဲာ်ကတီၤတ့ၢ်နံၤပှၤပတၢ် ပဟံၣ်ဘၣ်နီၤ လၢမူခိၣ်စ့ၢ်ကီးန့ၣ်လီၤ. တၢ်ဝဲန့ၣ်မ့ၢ်တၢ်လၢပကတိၢ်န့ၢ်ဘၣ်စ့ၢ်ကီးန့ၣ်လီၤ. ဒီးလၢခံတခါန့ၣ် မ့ၢ်ဝဲဒၣ် တၢ်ဂ့ၢ်လၢအပိာ်ထွဲလီၤအသးဘၣ်နီၤ, တၢ်ဂ့ၢ်လၢအပိာ်ထွဲလီၤအသးလၢ တၢ်အုၣ်က့ၤခီၣ်က့ၤဘၣ်နီၤ. အဝဲန့ၣ်အီၤန့ၣ်မ့ၢ်ဝဲဒၣ်တၢ်ဘျုးတၢ်ဖှိၣ်န့ၣ်လီၤ. တၢ်ဘျုးတၢ်ဖှိၣ် တၢ်ဘျုးတၢ်ဖှိၣ်န့ၣ် ပပာ်တီၢ်အီၤတသ့ဘၣ်. မ့ၢ်လၢ တၢ်အုၣ်က့ၤခီၣ်က့ၤလၢပဒိးန့ၢ်န့ၣ် ပဒိးန့ၢ်အီၤလၢပနီၢ်ကစၢ်ဒၣ်ဝဲအတၢ်ကျဲးစၢးတသ့ဘၣ်အဃိဘၣ်နီၤ, မ့ၢ်ဝဲဒၣ်ထဲလၢ ကစၢ်ယွၤအဘျုးအဖှိၣ်အဃိန့ၣ်လီၤ. အဃိတၢ်ဘျုးတၢ်ဖှိၣ်န့ၣ် ပကဘၣ်နၢ်ပၢၢ်ဘၣ်နီၤ. အခီပညီန့ၣ် ယွၤဒုးနဲၣ်ပှၤတၢ်ကွၢ်မဲာ် လၢအတကၢကီၢ်ဒီးပှၤန့ၣ်ဘၣ်လီၤ. အဝဲန့ၣ်န့ၣ်မ့ၢ်ဝဲတၢ်ဘျုးတၢ်ဖှိၣ်အခီပညီန့ၣ်လီၤ. တၢ်ဘျုးတၢ်ဖှိၣ်န့ၣ် တမ့ၢ်ပကြၢးဝဲဘၣ်ဝဲ ပကၢကီၢ်အဃိဒီးပဒိးန့ၢ်ဘၣ်ဘၣ်ဘၣ်နီၤ. မ့ၢ်ဝဲဒၣ်ကစၢ်ယွၤအတၢ်ကွၢ်မဲာ် ဒီးအတၢ်ဟ့ၣ်တခါလီၤဘၣ်နီၤ, တၢ်ဟ့ၣ်ဆှံဆှံလီၤ. လၢပယီၤကျိာ်န့ၣ် ပကိးလၢ ကျေးဇူးတော် ဘၣ်, လၢပှၤကညီကျိာ်န့ၣ် တၢ်ဘျုးတၢ်ဖှိၣ်ဘၣ်နီၤ, လၢကလၤဝါကျိာ်န့ၣ် grace ဘၣ်နီၤ. ဒီးမ့ၢ်ဝဲဒၣ်လံာ်စီဆှံအလီၢ်လံၤအံၤန့ၣ် ပာ်ဖျါဝဲဒီး မၤလၢာ်သး, မၤလၢာ်သး ဆိုတာ ဟ့ၣ်လီၤအးလီၤ ဟ့ၣ်လီၤအသးဘၣ်နီၤ, မၤလၢာ်ကွံာ်အသး, မ့တမ့ၢ်ထိၣ်ဖှူၣ်လီၤအသး လၢတၢ်သးအိၣ်ဆူပှၤတဂၤဂၤလၢအဂံၢ်စၢ်ဘါစၢ်ပှဲၤဒီးတၢ်သးကညီၤန့ၣ်လီၤ. အဝဲန့ၣ်လံာ်စီဆှံတၢ်ပာ်ဖျါ, လံာ်စီဆှံအသီန့ၣ် တၢ်ဘျုးတၢ်ဖှိၣ်န့ၣ် ပာ်ဖျါဝဲလၢတၢ်ကွၢ်မဲာ် တၢ်သးအိၣ်လၢအဂ့ၤ, တၢ်သးကညီၤဘၣ်နီၤ. အဝဲန့ၣ်မ့ၢ်တၢ်အခီပညီလၢ တၢ်ဘျုးတၢ်ဖှိၣ် လၢလံာ်စီဆှံအပူၤပာ်ဖျါဝဲဒၣ်စ့ၢ်ကီးန့ၣ်လီၤ. လၢလံာ်စီဆှံအပူၤန့ၣ် တၢ်ဘျုးတၢ်ဖှိၣ် တၢ်ကတိၤဝဲန့ၣ် ပာ်ဖျါဝဲဒၣ် 160 ဘၣ်နီၤ, အဘျီ 160, လၢလံာ်စီဆှံအသီတကတုာ်အပူၤန့ၣ် 128 ဘျီဘၣ်နီၤ. ဒီးကစၢ်ယွၤလၢအမ့ၢ် ပၢ်ကစၢ်ဖိကစၢ်ဒီးသးစီဆှံကစၢ်စ့ၢ်ကီးန့ၣ် လံာ်စီဆှံပာ်ဖျါလၢ မ့ၢ်ဝဲဒၣ်တၢ်ဘျုးတၢ်ဖှိၣ်အကစၢ်စ့ၢ်ကီးန့ၣ်လီၤ. ဖဲ 1 ပ့းတရူး 5:10 န့ၣ် ကစၢ်ယွၤန့ၣ် ပၢ်ကစၢ်ယွၤန့ၣ် လံာ်စီဆှံပာ်ဖျါလၢမ့ၢ်တၢ်ဘျုးတၢ်ဖှိၣ်ခဲလၢာ်ကစၢ်. လၢယိၤဟၣ်အဆၢဒိၣ် 1 အဆၢဖိ 14 န့ၣ် ကစၢ်ခရံာ်န့ၣ် ပာ်ဖျါဝဲလၢ လၢပှဲၤဒီးတၢ်ဘျုးတၢ်ဖှိၣ်. ဒီးဧ့ၤဘြံၤအဆၢဒိၣ် 10 အဆၢဖိ 29 အံၤန့ၣ် သးစီဆှံန့ၣ် ကစၢ်န့ၣ် လံာ်စီဆှံပာ်ဖျါလၢသးအတၢ်ဘျုးတၢ်ဖှိၣ်, သးအတၢ်ဘျုးတၢ်ဖှိၣ်. အဃိဒီး တၢ်ဘျုးတၢ်ဖှိၣ်န့ၣ် ပကဘၣ်သ့ၣ်ညါလၢတၢ်လၢအမ့ၢ်တၢ် ပဒိးန့ၢ်လၢ ခီလီဘၣ်နီၤ, ပဒိးန့ၢ်လၢခီဖျိလၢကစၢ်ယွၤ တၢ်သးကညီၤအဃိန့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲလၢလံာ်စီဆှံအပူၤစ့ၢ်ကီးန့ၣ်လီၤ. အဃိဒီး ပကဘၣ်သ့ၣ်ညါနၢ်ပၢၢ်စ့ၢ်ကီး လၢတၢ်ဝဲန့ၣ် ပမၤလၢပနီၢ်ကစၢ်ဒၣ်ဝဲတသ့ဘၣ်. အဃိဒီးတၢ်လၢအလိၣ်လၢတၢ်ဘျုးတၢ်ဖှိၣ်အဂီၢ်န့ၣ် ဘၣ်မနုၤအဃိပလိၣ်ဘၣ် ကစၢ်ယွၤတၢ်ဘျုးတၢ်ဖှိၣ်လဲၣ်န့ၣ် ဒ်အခီပညီန့ၣ် ဒ်သိးဒၣ်လၢတၢ်အုၣ်က့ၤခီၣ်က့ၤအခါလီၤဘၣ်နီၤ. မ့ၢ်လၢပမ့ၢ်တၢ်တဲပာ်ဖှိၣ် မ့ၢ်ဖးလံာ်စီဆှံအဆၢသ့ၣ်တဖၣ်န့ၣ်ဘၣ်နီၤ. မ့ၢ်လၢပမ့ၢ်ပှၤတၢ်တဲပာ်ဖှိၣ် ဒီး ပတဒိကနၣ်တ့ၢ်ကစၢ်ယွၤအကလုၢ်ကထါ တၢ်သိၣ်တၢ်သီ တၢ်စီတၢ်ဆှံသ့ၣ်တဖၣ်အဃိဒီး တၢ်လၢအကြၢးဒီးပှၤန့ၣ်မ့ၢ်ဝဲဒၣ် ကစၢ်ယွၤအတၢ်စံၣ်ညီၣ်လီၤဘၣ်နီၤ. ဘၣ်ဆၣ်မ့ၢ်က့န့ၣ် တၢ်ဘျုးတၢ်ဖှိၣ်န့ၣ် ဟဲလီၤဘၣ်လၢပအိၣ် ခီဖျိလၢယွၤတၢ်သးကညီၤဒီးတၢ်အဲၣ်ဘၣ်နီၤ. အဃိသတးဒီးပဒိးန့ၢ်ဘၣ်ကစၢ်ယွၤတၢ်အုၣ်က့ၤခီၣ်က့ၤန့ၣ်လီၤ. ဒီးတၢ်အုၣ်က့ၤခီၣ်က့ၤခီဖျိ တၢ်ဘျုးတၢ်ဖှိၣ်န့ၣ်လီၤ. ပမၤန့ၢ်လၢကျဲအဂၤတသ့ဘၣ် မ့ၢ်ဝဲဒၣ်ကစၢ်ယွၤတၢ်ဘျုးတၢ်ဖှိၣ်ဆှံဆှံလၢ ပဒိးန့ၢ်ဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် တၢ်ဆိၣ်ဂ့ၤဆိၣ်ဝါခီဖျိတၢ်ဘျုးတၢ်ဖှိၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် တၢ်ဆိၣ်ဂ့ၤလၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤဘၣ်နီၤ. တၢ်အုၣ်က့ၤခီၣ်က့ၤ ပဒိးန့ၢ်အီၤ အခီပညီန့ၣ် မ့ၢ်ဝဲဒၣ်ပှၤလၢအစူၢ်က့ၤနာ်က့ၤတၢ်န့ၣ် ကမၤန့ၢ်တၢ်မူအထူအယိာ်လီၤမ့ၢ်နီၤ. ကမၤန့ၢ်တၢ်မူအထူအယိာ်လီၤ. တၢ်အုၣ်က့ၤခီၣ်က့ၤလၢပမၤအီၤလၢပနီၢ်ကစၢ်ဒၣ်ဝဲ ပဂံၢ်ပဘါတသ့တခါန့ၣ် ပကဒိးန့ၢ်အီၤ တၢ်မူအထူအယိာ်န့ၣ် ပကဒိးန့ၢ်အီၤမ့ၢ်နီၤ. ဒ်န့ၣ်အသိးန့ၣ် တၢ်ဆိၣ်ဂ့ၤဆိၣ်ဝါလၢခံတခါန့ၣ် မ့ၢ်ဝဲဒၣ်တၢ်ပာ်တီပာ်လိၤက့ၤပှၤမ့ၢ်နီၤ. တၢ်ပာ်တီပာ်လိၤက့ၤပှၤဒ် ပှၤစီပှၤဆှံအသိးမ့ၢ်နီၤ. လၢကစၢ်ခရံာ်အတၢ်သူၣ်သံသးလၢ သ့ၣ်ဖျၢၣ်ထူၣ်စုညါအဖီခိၣ်ဝံၤန့ၣ် ပထံၣ်ဘၣ်လၢလံာ်စီဆှံပာ်ဖျါလၢတခါန့ၣ် လၢတၢ်အန့ၣ်မ့ၢ်နီၤ လၢတၢ်လုၢ်ဟံၣ်အပူၤန့ၣ်ဘၣ်, လၢတၢ်လုၢ်ဟံၣ်အပူၤန့ၣ် အိၣ်ဒီးတၢ်ယာ်ကးဘၢအသးလၢ အိၣ်သးလၢပှၤကညီဒီး ကစၢ်ယွၤအဘၢၣ်စၢၤန့ၣ် အိၣ်ဒီးတၢ်အဒူၣ်နီၤ, ယာ်လၢ က ကးဘၢသးအိၣ်တခါ တၢ်ဝဲန့ၣ်န့ၣ်သ့ၣ်ဖးကွံာ်ဘၣ်နီၤ. လၢကစၢ်ယွၤတၢ်လုၢ်ဟံၣ်အပူၤန့ၣ် အဝဲသ့ၣ်န့ၣ် အိၣ်ဝဲဒၣ်အဆီတဖၣ်အဆီဘၣ်နီၤ, ဒဲစီဆှံသ့ၣ်တဖၣ်အပူၤန့ၣ် အိၣ်ဝဲဒၣ်အဆီအဆီ, လၢတၢ်ချၢကတၢၢ်န့ၣ် ပှၤဒ်သိးတခီဘီမုၢ်ဖိသ့ၣ်တဖၣ်အိၣ်ဝဲဒၣ်, ဒီးလၢအပူၤတဆီဘၣ်တဆီန့ၣ် ပှၤပိာ်မုၣ်သ့ၣ် ပှၤဖိသၣ်သ့ၣ်တဖၣ်ဘၣ်နီၤ, ဒီးပှၤပိာ်ခွါသ့ၣ်တဖၣ်လဲၤနုာ်လီၤလၢ အလီၢ်ခံကတၢၢ်တဆီလၢအမ့ၢ်တၢ် Holies of Holy ဘၣ်နီၤ, တၢ်စီဆှံကတၢၢ်အလီၢ်န့ၣ် မတၤမးနုာ်လီၤတန့ၢ်ဘၣ်. ဘၣ်ဆၣ်န့ၣ်န့ၣ် လၢတၢ်လုၢ်တၢ်ပာ်အဂီၢ်ဒီးတၢ်ဘူၣ်ထီၣ်ဘါထီၣ်အဂီၢ်န့ၣ် ပှၤလုၢ်တၢ်အဒိၣ်သ့ၣ်တဖၣ် လဲၤနုာ်လီၤဝဲဘၣ်နီၤ, ဒီးပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် ဘၣ်ပာ်စီပာ်ဆှံအသး, အဝဲသ့ၣ်န့ၣ်ဘၣ်ကတဲာ်ကတီၤအသး, ဒီးအဝဲသ့ၣ်ဘၣ်ကတဲာ်ကတီၤသး ပာ်စီပာ်ဆှံအသး လူၤထံလူၤနိနီၤ, တၢ်လၢ အဝဲတၢ်ဘျုးတၢ်ဖှိၣ်မ့ၢ်ဝံၤန့ၣ်ဒီး ယပာ်ကတီၤလီၤ, တၢ်နာ်ဒုးယတလဲၤဒံးဘၣ်ဘၣ်နီၤ. ခဲအံၤန့ၣ် တၢ်ဆိၣ်ဂ့ၤဆိၣ်ဝါလၢခံခါတခါမ့ၢ်ဝဲဒၣ် တၢ်ပာ်တီပာ်လိၤပှၤဘၣ်နီၤ. ဒ်ပတဲတ့ၢ်အသိးန့ၣ် ကစၢ်ယွၤအဘၢၣ်စၢၤဒီးပှၤကညီအဘၢၣ်စၢၤန့ၣ် လၢညါခီန့ၣ် ဘၣ်အိၣ်ဒီးတၢ်ဒူၣ်ထၢသ့ၣ်တဖၣ်ဒီးလၢပခၢၣ်စးဒူၣ်သ့ၣ်တဖၣ် ဘၣ်လဲၤလုၢ်ထီၣ်ပာ်ထီၣ်တၢ်, ဘၣ်လဲၤဘါထီၣ်ယွၤလၢပခၢၣ်စးဘၣ်နီၤ, လၢပှၤကညီသ့ၣ်တဖၣ်အခၢၣ်စး, ဒီးလၢတၢ်စီဆှံကတၢၢ်လၢအပူၤန့ၣ် အဝဲန့ၣ်အိၣ်ဒီးတၢ်အဒူၣ်တခါလၢအမ့ၢ်ဝဲဒၣ်ယၤတဘ့ၣ် ကးဘၢဒံးဃာ်တၢ်, ဒီးဖဲကစၢ်ခရံာ်န့ၣ် တူၢ်သံသးလၢသ့ၣ်ဖျၢၣ်တစူၤညါတဘျီဃီန့ၣ် ယၤဘ့ၣ်ဝဲန့ၣ် တၢ်အဒူၣ်ဝဲန့ၣ် သ့ၣ်ဖးကွံာ်လီၤဘၣ်နီၤ, သ့ၣ်ဖးကွံာ်ခံခီလီၤ. အဝဲန့ၣ်အခီပညီမ့ၢ်ဝဲဒၣ် ပလဲၤလိၤလိၤလၢကစၢ်ယွၤအအိၣ်သ့လံန့ၣ်လီၤ. ပဝဲ ပှၤဘျၢထံသ့ၣ်တဖၣ် ပတၢ်စူၢ်တၢ်နာ်အီၤန့ၣ် မ့ၢ်ဝဲဒၣ် ပမ့ၢ်ပှၤလုၢ်တၢ်အဒိၣ်လံန့ၣ်လီၤ. အခီပညီန့ၣ် တလိၣ်ပှၤဘါတၢ်လၢပလီၢ်ခၢၣ်စးဘၣ်, တလိၣ်ပှၤလဲၤလုၢ်ထီၣ်ပာ်ထီၣ်တၢ်လၢပခၢၣ်စးဘၣ်, ပလဲၤလိၤလိၤလၢကစၢ်ယွၤအအိၣ်ခီဖျိလၢ တၢ်ဃ့တၢ်ကမၣ် ပျၢ်တၢ်ကမၣ် တၢ်စံးထီၣ်ပတြၢၤ တၢ်ဘူၣ်ထီၣ်ဘါထီၣ် တၢ်စံးထီၣ်ပတြၢၤခဲလၢာ်ဘၣ်နီၤ, ပလဲၤလိၤလိၤသ့လံ, မ့ၢ်လၢပှၤကစၢ်ယွၤပာ်တီပာ်လိၤက့ၤပှၤ, ဒီးပတလိၣ်ပှၤလၢပခၢၣ်စးလၢၤဘၣ်. ပခၢၣ်စးန့ၣ်မ့ၢ်ဒၣ်ထဲတဂၤန့ၣ်ကစၢ်ခရံာ်လီၤ. ကဲဒီးပှၤကစၢ်ယွၤပာ်တီပာ်လိၤက့ၤပှၤအဃိဒီး ပလဲၤလိၤလိၤ ဒူဒူ ဒီးပမ့ၢ်ပှၤသ့ၣ်တဖၣ်လၢ အကြၢးအံၤဘၣ်နီၤ, အကြၢးအံၤလၢတၢ်လဲၤက့ၤလၢကစၢ်ယွၤအမဲာ်ညါအအိၣ်စ့ၢ်ကီးန့ၣ်လီၤ. ဒီးလၢသၢခါတခါလၢမ့ၢ်တၢ်လဲၤနုာ်ဆူယွၤအအိၣ်ဘၣ်နီၤ, ဒ်သိးပတဲတ့ၢ်အသိးန့ၣ် တၢ်လဲၤနုာ်လၢယွၤအအိၣ် ခီဖျိလၢတၢ်ထုကဖၣ်ဘၣ်နီၤ, တၢ်ထုကဖၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢပကဒိးန့ၢ်ခီဖျိလၢတၢ်ဘျုးတၢ်ဖှိၣ်စ့ၢ်ကီးန့ၣ်လီၤ. အဃိဒီးန့ၣ်မ့ၢ်နီၤ, ယတၢ်သိၣ်လိဒုန့ၣ် အိၣ်ဝဲဒၣ်အိၣ်တ့ၢ်ခံခါဒံးဘၣ်နီၤ, ခိၣ်တီန့ၣ်လၢလီၢ်ခံန့ၣ် လၢမ့ၢ်ဝဲဒၣ်တၢ်နာ်, တၢ်နာ်စ့ၢ်ကီးပကဘၣ်နၢ်ပၢၢ်, တၢ်အဃိန့ၣ် လၢခံတပတီၢ်မး ပကမၤသကိး တၢ်ဂ့ၢ်လၢအိၣ်ဒီးဘၣ်နီၤ, လၢအမ့ၢ်တၢ်နာ်, တၢ်နာ် လၢကဘၣ်မၤ, မ့ၢ်ကလၢပမၤလိတ့ၢ်ခံခါန့ၣ် မ့ၢ်ဝဲဒၣ် ကစၢ်ယွၤတခီအတၢ်မၤဘၣ်နီၤ, တၢ်အုၣ်က့ၤခီၣ်က့ၤဒီးတၢ်ဘျုးတၢ်ဖှိၣ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်ဖံးတၢ်မၤတခီလီၤ. မၤဝဲလၢဝဲပှဲၤဝဲလံဘၣ်နီၤ, မၤဝဲလၢဝဲပှဲၤဝဲဒ်န့ၣ်ဝဲန့ၣ် ပတဒိးန့ၢ်တၢ်အုၣ်က့ၤခီၣ်က့ၤဘၣ်, ဘၣ်မနုၤအဃိ ဝဲပှၤကညီစ့ၢ်ကီးပအိၣ်ဒီးဝဲပတခီအတၢ်ဖံးတၢ်မၤလၢအမ့ၢ်တၢ်နာ်ဘၣ်နီၤ, အဝဲန့ၣ် ပကလဲၤက့ၤလၢခံတဘျီဘၣ်နီၤ, တနံၤညါန့ၣ် connection သ့ၣ်တဖၣ်လၢယအိၣ်တခီန့ၣ် တသ့ဂ့ၤဘၣ်အဃိ သးဝံၣ်သးစူၤဘၣ်ယၤ, ဒီးပကမၤကတၢၢ်ကွံာ်ပတၢ်သိၣ်လိလၢခိၣ်တီခံခါဘၣ်နီၤ, လၢတၢ်အုၣ်က့ၤခီၣ်က့ၤ ဒီးကစၢ်ယွၤအဘျုးအဖှိၣ်ဖဲအံၤန့ၣ်လီၤ. အဃိဒီး ခဲအံၤဒိးကဂ့ၤလီၤတစဲးအံၤဘၣ်နီၤ, တၢ်သံကွၢ်သုဒီးမ့တမ့ၢ်တၢ်မၤပှဲၤအါထီၣ် မ့ၢ်အိၣ်ဒီးပဟ့ၣ်တၢ်ဆၢကတီၢ်လၢပှၤခဲလၢာ်အဂီၢ်စ့ၢ်ကီးန့ၣ်